စ့အီၣ်စဲးကျိး တၢ်ဖိသ့ၣ်, စ့အီၣ်စဲးကျိး, တၢ်ဘၣ်သးဒီး, တၢ်အံၤ ဝဲလၢခါသုနီၤ, စ့အီၣ်စဲးကျိးတဘိလံ Merry Christmas စဲးကျိးတဘိသ့ၣ်, လၢတၢ်မၤက့ၤမၤမုာ်သးစဲးကျိး အိၣ်ဘှံးချၢ, န့ၣ်လၢမၤအံၤမ့ၢ်သးအကၢကၢ မ့ၢ်သ့ၣ်ညါဖိသၣ်ခွါပှၢ်သး မၤမုာ်အီၤဒီးဘၣ်ဘၣ်ညါဒီး, စဲးကျိးတဘိသ့ၣ်, စဲးကျိး န့ၣ်တဘံယၤလံတကၢၢ်ဒံးဝဲ, အိၣ်ဒံးတဘံယၤလံ, စဲးကျိးန့ၣ်တဘံယၤလံ, ဒီးပှၤသ့ၣ်အိၣ်ထဲဘၣ်ကၢၢ်လီၤ, လၢစဲးကျိးန့ၣ်တဘံယၤလံ တဲဒၣ်ကဲဝဲ, လၢတဘံယၤလံဒီးဝဲန့ၣ်, ဆိကမိၣ်, ကဆါ, မ့ၢ်န့ၢ်ကါမးလၢယဲၢ်ရိတခိၣ်န့ၣ်ဘၣ်လီၤ, လၢ ယဒိးဘၣ်သးန့ၣ် ဟဲဂ့ၤဘါဒီးဝဲသ့ၣ် အဘုၣ်အသ့, ဟဲဟးလီၤကွဲအီၣ်ဆၢဆၢကွၢ်သ့မး, ဟဲအီၣ်ကွၢ်တဂၤန့ၣ်မ့ၢ်လၢဖျၢၣ် 10 ဖျၢၣ် 10 န့ၣ်ဘၣ်လီၤ, ဆၢဆၢလီၤဒီးဝဲသ့ၣ် ဘၣ်ဘၣ် ယဆိၣ်ဂ့ၤဆိၣ်ချ့ကိးဂၤဒဲး.